ဟါလၢအဂ့ၤ သမူသကိးသ့ၣ်, ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ ဘၣ်မုာ်သးဖှံ ခုယုာ်မုာ်ပၢၤကိးဂၤဒဲး, အဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါ, မ့ၢ်ဒၣ်လၢကညီဖိခဲလၢာ်အဂီၢ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် တမ့ၢ်တၢ်လီၤတူာ်လီၤဆီဘၣ်, မ့ၢ်ဒၣ်ဒ်အံၤလီၤ. အဝဲ တဂီၤစးထီၣ်ဖဲလါ September ထီၣ် 1 သီ အဝဲဒီး ပဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်လၢအအိၣ်ဝဲဒၣ်လၢ ဂၢၢ်ကီၢ်သုးရ့ၣ်မ့ၢ်နီၤ အပှၤ နုာ်လီၤဝဲဒၣ် လၢအဝဲန့ၣ်န့ၣ် လၢပဝါဃံ ပယီၤမ့ၢ်အီၣ်လဲၣ်အပှၤလၢပှၤတမူတနီၤ ဟးမၤလဲၣ်အီၣ်ကီၢ်ဆၢန့ၣ် ဟဲထီၣ်ဝဲဒၣ်လၢသုးက့သၢ ဒီးကဟဲဆ့အလီၢ်မ့ၢ်က့ၤထီၣ်က့ၤလီၤတသ့ၣ်ညါလီၤတံၢ်ဘၣ်. ဒီးအဝဲန့ၣ်န့ၣ် ဖဲလါထီၣ် 2 သီဂီၤခီန့ၣ် တၢ်သိၣ်အီၤ အဃိသတးန့ၣ် တၢ်မၤန့ၢ်အတၢ်စုကဝဲၤ ဒီဒူၣ်ဒီထၢမးအပှၤဒုး ကသံပှဲၤဂၤပှဲၤဂၤဒုး ပတဲတဘၣ်ဘၣ်. နာ်က့န့ၣ် ပှၤမၤန့ၢ်တၢ်စုကဝဲၤဒုး ဒီဒူၣ်လီၤမ့ၢ်နီၤ. အဝဲန့ၣ်တခါ ဒီးတၢ်ပိာ်ထွဲခံခီဒုး မ့မ့ၢ်လၢပပှၤဟီန့ၣ် တၢ်ဘၣ်ဒိဘၣ်ထံးတအိၣ်ဒၣ်နီတမံၤဘၣ်. ဒီးတၢ်လီၤဆံးလၢကီၢ်နါတအိၣ်ဘၣ်. ဒီးတုၤလၢပမၤတၢ်န့ၣ် တၢ်လၢာ်ဘူၣ်လၢာ်စ့ၤအိၣ်လီၤ. ဒီးပပာ်လုၢ်ပာ်ပှ့ၤက့ၤ ပသုးမုၢ်သံၣ်ဘိသ့ၣ်တဖၣ် ဒီးတူၢ်ဆါခီၣ်ဆါသးန့ၣ်လီၤ. တၢ်ဝဲကျဲးစၢးဝဲလၢအဂ့ၤကတၢၢ်, အဃိသတးဒီး တၢ်သးတၢ်ဖျိသ့ၣ်တဖၣ်န့ၣ် ဖျါထီၣ်လံ. အဝဲသ့ၣ်တဖၣ်ကျဲးစၢးသး ဒီးပအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ, ပကသ့ၣ်နီၣ်လၢတၢ်ထုကဖၣ် ပမၤစၢၤလၢအဂုၤအဂၤမ့ၢ်တန့ၢ်ဘၣ်ဆၣ်သနာ်က့န့ၣ် ထဲတမံၤပကသ့ၣ်နီၣ်လၢတၢ်ထုကဖၣ် ဒီးကကဲထီၣ်တၢ်ဂံၢ်တၢ်ဘါ တပူၤဃီ ဒီးကတုၤအီၤဆူပတၢ်မိၣ်န့ၢ်သးလီအပူၤန့ၣ်လီၤ. တကးဒံးဘၣ်အမဲာ်ညါ လၢလူၤသီခိၣ်လၢန့ၣ်ဘၣ်န့ၣ် ယထံၣ်လၢတၢ်ကစီၣ်န့ၣ် ပှၤတတဲလီၤနါကၠိယံၤဘၣ်, လၢ ပှၤတကြၢးတဲယံၤဘၣ်. အဃိသတးန့ၣ် ယထံၣ်လၢတၢ်ကစီၣ်တခါအံၤန့ၣ် ဟးထီၣ်လံအဃိသတးန့ၣ်န့ၣ် ယဟံးန့ၢ်ဝဲဒၣ်အီၤ, ယဟံးန့ၢ်ဝဲဒၣ်အီၤ ဒီးယတဲလီၤ ယဒုးသ့ၣ်ညါက့ၤဝဲ, တၢ်လီၢ်တၢ်ကျဲန့ၣ် ယတအဲၣ်ဒိးတဲသုဘၣ်. ထဲတမံၤ ဒုၣ်ဒါအပှၤဟဲထီၣ်လၢသုးက့သၢ ဒီးဟဲနုာ်လီၤဆူသုးက့ယဲၢ် တၢ်လီၢ်တတီၤတီၤလီၤ. ဒီးတၢ်သိၣ်ဃီၣ်အီၤမုၢ်ဂီၤန့ၣ် အဝဲန့ၣ်ပှၤမၤန့ၢ်ဝဲတၢ်စုကဝဲၤ ဒီးစဲအိၣ်ဖီအူဒီးအဆၣ်အဖီ ဒီဒူၣ်ဒီထၢလီၤမး. နာ်က့ဒီးယတတဲအီၤလီၤတံၢ်လီၤဆဲးဘၣ်, ယကတဲဘၣ်ယပှဲၤနံၤတခါ, ဒီးနာ်က့ဟီဒီးဆူမဲာ်ညါထံၣ်ဒီး လၢပှၤဖိသၣ်ဖဲန့ၣ်ဟီဒီး အဝဲန့ၣ် ယီၤဘၣ်စ့ၢ်ကီးဝဲဒၣ် ဒုၣ်ဒါမ့ၣ်ပိၢ်တဂၤမ့ၢ်နီၤ, ဒီးတၢ်အိၣ်သးဒုးဂ့ၤခဲလၢာ်လီၤ. မ့ၢ်အခီၣ်ဒ့ဒုးကဟးဂီၤဝဲဒၣ်တကဲးဖိနီၤ. အဃိသတးန့ၣ်ဒီး ပုၢ်ဝဲၢ် ပုၢ်ဖိဝဲၢ်ဖိသ့ၣ်တဖၣ် ဒီးမူဖိသကိးဖိသ့ၣ်တဖၣ် တၢ်ဘၣ်ဒိဘၣ်ထံးဒုးအိၣ်ဒီပဒီပၤလီၤ. ဒီးလၢန့ၣ်ဘၣ်ဒီးတၢ်ဘၣ်ဒိဘၣ်ထံးမ့ၢ်အိၣ်ဒီးယထံၣ်လၢ တၢ်ဆီၣ်ထွဲမၤစၢၤအီၤဒီးတတုၤယံၤဘၣ်. ဒီးအဝဲန့ၣ်ဒုးတမ့ၢ်လၢယဃ့တၢ်မၤဘူၣ်မၤတီၢ်ဘၣ်, အိၣ်ဒၣ်လၢယဒုးသ့ၣ်ညါ ပုၢ်ဖိဝဲၢ်ဖိသ့ၣ်တဖၣ်ဒီး သူၣ်မံဆိးသးမံဂဲၤ တဆံတဘါတကျ့တဘါလၢကထီၣ်တၢ်ဆါဟံၣ်ဆါဒၢအဂီၢ်ဒီး မ့ၢ်ဒၣ်တၢ်ဒုးသ့ၣ်ညါသုန့ၣ်လီၤ. ဆူမဲာ်ညါပပှၤကလုာ်ကအိၣ်ဒီးအတၢ်မိၣ်န့ၢ်သးလီ, ကအိၣ်က့ၤဒီးတၢ်သဘျ့ဒၣ်ဝဲ, ကအိၣ်က့ၤဒီးတၢ်မိၣ်န့ၢ်သးလီလၢလၢပှဲၤပှဲၤန့ၣ် အိၣ်ဒၣ်လၢကညီဖိကိးဂၤဒဲးစုပူၤလီၤ. ပမ့ၢ်အိၣ်လီၤလၢပတပာ်ဃူပာ်ဖိးပသးဒီး ပအ့ၣ်လိာ်တိနါပသး, ဒီး ပတဲအီၤလိာ်ပဂ့ၢ်ပကျိၤတၢ်တဂ့ၤတဝါလၢၤဘၣ်. အဃိသတးန့ၣ်ဒီး ပှၤမၤတၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်, ဒီးပှၤလၢ ပကတဲလဲၣ် ပှၤလၢအမၤနီၢ်ကီၢ်တၢ်န့ၣ် အိၣ်ဒီဒီထၢလီၤ. ဒ်ယတဲအသိးလီၤ. ပှၤကညီန့ၣ် တနီၤနီၤန့ၣ် အိၣ်လၢတဲလီၤ ဒီးတမၤဘၣ်. ပှၤတနီၤနီၤန့ၣ်မၤ ဒီးတတဲဘၣ်. ပှၤတနီၤနီၤန့ၣ်ဒီး တတဲဘၣ် တမၤဘၣ်. ဒီးပှၤတနီၤနီၤန့ၣ် တဲယ့ၢ်မၤယ့ၢ်, ဒီးဒ်လဲၣ်လီၤဂ့ၤဒီး တဲမ့ၢ်ဂ့ၤ တတဲမ့ၢ်ဂ့ၤ မၤမ့ၢ်ဂ့ၤ တမၤမ့ၢ်ဂ့ၤ, ဒ်ပမ့ၢ်ပှၤကညီတကလုာ်ဃီအသိးဒီး ပာ်ဃူပာ်ဖိးဒီးပသးလၢလီၢ်ယံၤလီၢ်ဘူးခဲလၢာ်, ပကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒ်ပပှၤကလုာ် ဒီတကလုာ်ညါတၢ်မိၣ်န့ၢ်သးလီအသိးန့ၣ်, မ့ၢ်ဒၣ် ယတၢ်ဒုးသ့ၣ်ညါသု, ဒီးယတၢ်ပာ်သး, ဒီးယတၢ်မိၣ်န့ၢ်သးလီ လၢကညီဒီကလုာ်အဂီၢ်န့ၣ်လီၤ. တၢ်ဘျုး.